အဝဲဒၣ် တနံၣ်ညါ 2024 န့ၣ် ကီၢ်အမဲရကၤန့ၣ် ကမၤကဒီးဝဲတၢ်ဃုထၢ, တၢ်ဃုထၢလၢဘၣ်ဃးလၢကီၢ်ခိၣ်, ကီၢ်အမဲရကၤန့ၣ် ဃုထၢကီၢ်ခိၣ်နာ်က့န့ၣ် အတဲဝဲဒၣ်လၢတမ့ၢ် popular vote ဘၣ်စ့ၢ်ကီးန့ၣ် တမ့ၢ်လၢကီၢ်ခိၣ်န့ၣ် တဟဲလၢပှၤနီတဂၤတဂၤတၢ်ဃုထၢဘၣ်, ဟဲလၢ ကီၢ်စဲၣ်တဘ့ၣ်တဘ့ၣ်အဖီခိၣ်လီၤ. ကီၢ်စဲၣ်ဒီး တနီၤနီၤန့ၣ် ဟ့ၣ်ဝဲမးတဒ်သိးဘၣ်, ကီၢ်စဲၣ်တနီၤမးအိၣ် 10 အိၣ်, တနီၤ 20 အိၣ်, တနီၤ 30 အိၣ်, ဘၣ်ယၤတနီၤအိၣ်တုၤလၢ 40 ညါ ကီၢ်စဲၣ်န့ၣ် မးတခါတခါတဒ်သိးဘၣ်. ဒီးဖဲ 2024 လၢလါ ဘၣ်ယၤ October လၢ November လၢန့ၣ် တတိၢ်နီတဘၣ်လၢၤဘၣ်, အဝဲတမံၤမံၤန့ၣ် တနံၣ်ညါအံၤလီၤ. အဝဲန့ၣ် တၢ်ဃုထၢန့ၣ် ကဘၣ်ကဒါက့ၤမ့ၢ်နီၤ, တၢ်ဃုထၢကဘၣ်ကဒါက့ၤဒီး ပှၤကမၤကဒီးဝဲကီၢ်ခိၣ်, တၢ်ဃုထၢတၢ်ကီၢ်ခိၣ်, တၢ်ဃုထၢကီၢ်ခိၣ်ဒီး ခဲခဲအီၤဒုန့ၣ် တၢတဘျီလၢဘၣ်ဃးလၢခီယကကွၢ်ဒ် election, next president election အဝဲဒၣ် ကမၤလီၤတံၢ်န့ၢ်သုစဲး လၢအဝဲဒၣ် အကမၤဒီးတၢ်ဃုထၢတဝီမ့ၢ်နီၤ, အဝဲန့ၣ်တၢ်ဃုထၢတဝီအဃိတဝဲန့ၣ်ဒီး ကဘၣ်ဝဲလၢတနံၣ်ညါအံၤန့ၣ်, ဒီးလၢတနံၣ်ညါအဂီၢ်ဒုန့ၣ် တချုးတၢ်ဃုထၢဘၣ်ဘၣ်အဂီၢ်ဒုန့ၣ် လၢ November 5 သီမ့ၢ် တဲဝဲဒၣ် presidential election will be held November လၢလါ November 5 သီ 2024 မ့ၢ်နီၤ. အဃိန့ၣ်ဒီး တၢ်လၢအမဲရကၤန့ၣ် တချုးလၢတၢ်ဃုထၢဘၣ်ဘၣ်န့ၣ် အဝဲဒၣ်မၤဝဲဒၣ်ကိးဒၣ်လၢ debate တၢ်ကတိၤ, တၢ်လၢ debate စံးယါန့ၣ် ခီမီန့ၣ် တမ့ၢ်လၢ တၢ်ကတိၤ debate အီၤဒုန့ၣ် ပမ့ၢ်တဲလၢနၢ်ပၢၢ်ညီညီန့ၣ် ပှၤတဂၤတဂၤန့ၣ် ပာ်ဖျါထီၣ်ဝဲအတၢ်ထံၣ်အတၢ်မၤကျဲမ့ၢ်နီၤ. အဝဲန့ၣ် တဂၤဒီးတဂၤန့ၣ် တၢ်အိၣ်ယဲန့ၣ်မ့ၢ် ခီမီန့ၣ် အဒိအဝဲဒၣ်မ့ၢ်တဲဒၣ်နတၢ်န့ၣ်ဂ့ၤ ဝဲဒၣ်န့ၣ်တဲတဂ့ၤဘၣ် ဒ်တၢ်န့ၣ်ဂ့ၤ ဝဲဒၣ်တဂ့ၤ အလဲၤသးပိၢ်စၢ်န့ၣ်ဒ်သိး ပဒီလီၤပှၤကိးဝဲလၢတၢ်ကတိၤဂ့ၢ်လိာ်ဘၣ် ဘၣ်ယၤတဲဝဲတခါခါန့ၣ်မ့ၢ်နီၤ. ဒီး နာ်က့လၢတၢ်ကတိၤတဝီညါအံၤန့ၣ် လၢတၢ်တဲလၢတၢ်သံကွၢ်ဖီခိၣ်န့ၣ် တၢ်စံးဆၢဖီခိၣ်န့ၣ် အဝဲ ဖျါလၢမ့မ့ၢ် Donald Trump ဒီး အဝဲဂံၢ်ဘါဂ့ၤ အတဲအါဒီးကလုၢ်သီၣ်ဒိ အကလဲၤဒီးကလုၢ်သီၣ်ဆး ဒီးအဝဲဒၣ် အဂံၢ်ဘါဒုးလၢပှဲၤအါ, မ့မ့ၢ်လၢ Joe Biden ဒုးဖျါလၢအဝဲဒုးသးပှၢ် ဒီးဖျါလၢအတၢ်အိၣ်ဆူၣ်အိၣ်ချ့ဒုး အတၢ်အိၣ်ဆူၣ်အိၣ်ချ့ဒုးဖျါလၢဂ့ၤ ဘၣ်ဆၣ်န့ၣ် ဖျါလၢအတဲတၢ်န့ၣ် တိၢ်နီၣ်တၢ်တဘၣ်ကိးထံၣ်တဲာ်ဘၣ်, ဒီးတဲအါနၤမၤသးတဘျ့ဒိၣ်ဒိၣ်လၢၤဘၣ်, တဘျ့တဆှီဘၣ် တပ့တဆှါဘၣ်. မ့မ့ၢ်လၢ Donald Trump ဒုးဖျါဒံး အဝဲဒၣ် ပတဲလဲၣ် ပလံၤကံဒံးလီၤ တကၢ်လီၤဒံးဘၣ်. နမ့ၢ်ကွၢ်လၢသးနံၣ်ဖီခိၣ်န့ၣ် အတကွၢ်လီၤသးလၢကိၢ်ဘၣ်. ဒီး Joe Biden န့ၣ် ခဲခဲန့ၣ် အိၣ်ဝဲဒၣ် 81 နံၣ်, ဒီးမ့မ့ၢ်လၢ Donald Trump န့ၣ် အိၣ်ဝဲဒၣ် 78 နံၣ်, 78, 79, 80, 81. အခီမီန့ၣ် ပှၤခံဂၤကွၢ် 3 နံၣ်လီၤ. အသးနံၣ်ကွၢ် 3 နံၣ်န့ၣ် အခီမီန့ၣ် အတၢ်အိၣ်ဆူၣ်အိၣ်ချ့န့ၣ် အတၢ်ဟူးတၢ်ဂဲၤန့ၣ် အကွၢ်မီလၢ Donald Trump န့ၣ် ဖျါလၢ အဆးဒိၣ်တကဲး, မ့မ့ၢ်လၢ Joe Biden ဒုးဖျါလၢတဆးအါလၢၤဘၣ်. အတဲဒၣ်ဒုးတမၤသးကလုၢ်ဒီး လီၤပီၢ်ကြၢးထီၣ် လီၤကဒၢထီၣ်တကဲးတကဲးမ့ၢ်နီၤ. 81 နံၣ်န့ၣ် မ့မ့ၢ်လၢ Donald Trump ဒုးအတၢ်န့ၣ်ဒုး ဆးလံကံဒံးလီၤ. ဒီး တၢ်ဂ့ၢ်ဒုး တဲပှၤသံကွၢ်ဒုး တၢ်ဂ့ၢ်ကလုာ်ကလုာ်လီၤ. လၢတၢ်ဂ့ၢ်ကလုာ်ကလုာ်ကျါဟီဒုးန့ၣ် တၢ်ဂ့ၢ်လၢ Donald Trump ဟီဒုးန့ၣ် အဝဲမ့ၢ် ထီၣ်ကီၢ်ခိၣ်အီၤဒုးန့ၣ် ဘၣ်ဃးလၢတၢ်ကဆှၢက့ၤဝဲဒၣ်ပှၤ ဟဲနုာ်လီၤလၢကီၢ်အမဲရကၤလၢတဖိးသဲစးဘၣ် တဖိးသဲစးဘၣ်လၢအလံာ်လဲၢ်တအိၣ်ဘၣ်မ့ၢ်ဂ့ၤ, ဒ်သိးပှၤဟဲအိၣ်လၢကီၢ်အမဲရကၤဒီးလၢတကနၣ်တၢ်သိၣ်တၢ်သီဘၣ် မၤကမၣ်တၢ်သိၣ်တၢ်သီ န့ၣ်သ့ၣ်တဖၣ်န့ၣ် လၢအတကဲဝဲကီၢ်အမဲရကၤထံဖိကီၢ်ဖိဘၣ်န့ၣ် အဝဲန့ၣ်လၢအကျါန့ၣ် ပာ်စ့ၢ်ကီးလီၤ. အမ့ၢ်ကွဲးလၢအ document ဘၣ်ဆၣ်သနာ်က့န့ၣ် နတၢ်နအိၣ်လၢကီၢ်အမဲရကၤ နမ့ၢ်တကဲကီၢ်အမဲရကၤထံဖိကီၢ်ဖိဘၣ်ဒီး နတၢ်ကမၣ်မ့ၢ်အါန့ၣ် ပှၤဆှၢက့ၤနၤန့ၣ်လၢအကျါန့ၣ်ပာ်လီၤ. အဝဲန့ၣ် ပာ်ဂုာ်ပာ်ဂီၢ်ဝဲဒၣ်မး နာ်က့ဒုး နီၣ်ဂံၢ်တၢဒုးတဲဆိဝဲဒၣ်လၢပှၤလၢအလံာ်လဲၢ်တအိၣ်အပၢ်န့ၣ်လီၤ. အဝဲန့ၣ်အဝဲတၢ်အိၣ်ဆၢထၢၣ်တခါန့ၣ်ဒုးတလီၤမၢ်ဘၣ် လၢအကဲကီၢ်ခိၣ်လၢညါကါတဂၤန့ၣ် အဝဲမၤဝဲ ဒီးသးမ့ၢ်ကဲကီၢ်ခိၣ်ဒီးသးကမၤလီၤ အဝဲဘၣ်ဃးလၢ immigration အတၢ်ဂ့ၢ်ဝဲန့ၣ် immigration န့ၣ် ကိးဝဲဒၣ်လၢ undocumented immigration ဒ်န့ၣ်ဒုး တဲဝဲကဖီၣ်ဆှၢကဒါဝဲ ဒီးလၢအဝဲထီၣ်ကီၢ်ခိၣ်ခါဒီးဖီၣ်ဆှၢဝဲဒီဒူၣ်ညါနၤကွဲ တစှၤဘၣ်ဒီး အဝဲမ့ၢ်ထီၣ်ကဒီးကီၢ်ခိၣ်ဒီး ကဖီၣ်ဆှၢလီၤ. အဃိန့ၣ်ဒီး ခဲခဲအံၤန့ၣ်ဒုးန့ၣ် မ့မ့ၢ်လၢ အဝဲဒၣ် Republican ဒုးခဲခဲဒုး အခီမီတုၤလၢပှၤလဲၤလၢ ကီၢ်ခိၣ်တၢ်တဲသကိးဒီး တၢ်တဲဂ့ၢ်လိာ်တၢ်ယါဘျီဒုး လၢပှၤကဆီတလဲအဂီၢ်န့ၣ် အဖျါကိးညါတမ့ၢ်တၢ်လၢအညီလၢၤဘၣ်. အခီမီန့ၣ် တၢ်ဃုထၢန့ၣ် ကအိၣ်ဝဲဒၣ်လၢ Donald Trump ဒီး Joe Biden လီၤ. ဘၣ်ဆၣ်သနာ်က့ဒီး မ့တမ့ၢ်လၢ ပတဲလဲၣ် ပှၤတဂၤဂၤလၢဆိးက့နၤတချုးဘၣ်လၢတၢ်ကီတၢ်ခဲအိၣ်ဒိၣ်ဒိၣ်ကလုာ်န့ၣ် ပှၤတဆီတလဲဘၣ်. တၢ်လၢကီၢ်အမဲရကၤန့ၣ် အဝဲဒၣ်ခံ party လီၤ. Party လၢအဂၤန့ၣ် အိၣ်နာ်က့ဟူးထီၣ်တန့ၢ်ဘၣ်. ခီမီ Democrat ဒီး Republican Party န့ၣ် အဝဲဒၣ် ပၢဝဲဒၣ် ခီမီယီၢ်တံၢ်ဃာ်ဝဲဒၣ်ပှၤလၢအဂၤလၢာ်လံ. ဒီးနကကဲဝဲဒၣ်ကီၢ်တချုးလၢနကလဲၤတုၤလၢကီၢ်ခိၣ်ဘၣ်န့ၣ် လၢ party ဒၣ်ဝဲန့ၣ် ဃုထၢထီၣ်ဝဲမး. Party နမ့ၢ်ဆှၢထီၣ် မ့ၢ်ဆှၢနုာ်လီၤနၤလၢ နကခီၣ်ရ့သးလၢကီၢ်ခိၣ်ဘၣ်န့ၣ် နဆှၢလီၤန့ၢ်မး လၢအကတၢၢ်လၢကီၢ်လၢ president တခါမး. မ့မ့ၢ်လၢတၢ်တီၤလိၤဒုး နခီၣ်ရ့သးလဲၤဝဲလီၤ ခီၣ်ရ့သးန့ၢ်ဒီဒူၣ်မး. နာ်တုၤလၢအကတၢၢ်လီၤန့ၣ် လၢအ party ဒၣ်ဝဲကိးလၢ convention န့ၣ် အကစၢ် party န့ၣ် ဃုထၢထီၣ်ဝဲပှၤတဂၤလၢ ခီမီန့ၣ် ကခီၣ်ရ့က့ၤသးလၢကီၢ်ခိၣ်ယဲန့ၣ်မး ခဲခဲအံၤဒုးတၢ်ဆၢနုာ်အီၤလၢမ့ၢ် Democrat န့ၣ် တၢ်ဆၢနုာ်လၢ Joe Biden ဒီးမ့မ့ၢ်လၢ Republican ဒုး အဝဲဒၣ်တၢ်ဆၢနုာ်ဝဲဒၣ်လၢ Donald Trump နီၤ. အဃိန့ၣ်ဒီး တၢ်ဆီတလဲဒုးမ့ၢ်ကအိၣ်ဘၣ်တအိၣ်ဘၣ်ဒုး ကကွၢ်ဒံးလၢခဲကီးတထံၣ်ဒံး. နာ်က့ခဲခဲဒုးဖျါလၢမ့မ့ၢ် Donald Trump ဒုးလၢ Republican ပၤဒုး တၢ်ဆီတလဲတအိၣ်ဘၣ်. နာ်က့လၢမ့မ့ၢ်လၢ Joe Biden ဒုးဖျါဝဲဒၣ်လၢအဝဲဒုး ဖျါလၢအသးပှၢ်တစဲးဖိဒီးအတၢ်တဲတပိၢ်တၢ်တဲသ့ၣ်တဖၣ်န့ၣ် တိၢ်နီၣ်တၢ်န့ၣ်တဘၣ်ဘၣ်ဒီး တဲတၢ်န့ၣ်တဘျ့တဆှီဘၣ်ဒီးပာ်ယဲၢ်အဃိန့ၣ်ဒီး ဘၣ်သ့ၣ်သ့ၣ်ဒီးမ့ၢ်တၢ်ကဆီတလဲအီၤခီအါဒုးပတဲတဘၣ်ဘၣ်. အဃိန့ၣ် ပကဘၣ်ခိးကွၢ် နာ်က့တမံၤတမံၤဂ့ၤန့ၣ် ပှၤခံဂၤအံၤန့ၣ် မ့ၢ်ကဲကီၢ်ခိၣ်တဂၤတဂၤအံၤန့ၣ် တၢ်ဆီတလဲအဒိၣ်အထီဒုးတအိၣ်ဘၣ်. မ့ၢ်မ့ၢ်လဲၣ် တၢ်ဂ့ၢ်လၢကဘၣ်မၤဝဲဒၣ်န့ၣ်န့ၣ် ဒ်သိး အံၣ်စရ့လးဒီးပျၢ်စါတၢ်ဂ့ၢ်မ့ၢ်ဂ့ၤ, Ukraine ဒီး Russia တၢ်ဂ့ၢ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် ကဘၣ်စဲးမၤဝဲဒံးတစိၢ်ဖိဒံး. အဃိန့ၣ်ဒီး တၢ်လၢယအဲၣ်ဒိးတဲတနံၤညါဒုးတယံာ်ဘၣ်ဒီး တၢ်ဃုထၢကဘၣ်လီၤလါ November 5 သီ 2024 န့ၣ် တၢ်ဃုထၢကဘၣ် ဒီးတနံၣ်ညါအံၤန့ၣ် ဆိကမိၣ်မ့ၢ်ပှၤလၢ ဟ့ၣ်မဲကအိၣ်ဒံး အတအိၣ်ဒံး အအိၣ်ထံၣ်ဒံး တၢ်အိၣ်ပှၤခံဂၤလီၤလၢပှၤတနီၤန့ၣ် အတစဲးဝဲနီတဂၤဘၣ်မး ပှၤတနီၤန့ၣ် စဲးနီတဂၤဘၣ် တအဲၣ်ဒိးဃုထၢပှၤနီတဂၤ ခီမီအဲၣ်ဒိးန့ၢ်ပှၤလၢအသီမး. အဃိန့ၣ်ဒီး တၢ်လၢပှၤမၤထံရူၢ်ကီၢ်သဲးန့ၣ် တဘျီတခီၣ်န့ၣ် ကီစ့ၢ်ကီးလီၤ. ခီမီန့ၣ် တၢ်လၢပှၤမၤထံရူၢ်ကီၢ်သဲးသ့ၣ်တဖၣ်န့ၣ် တဘျီန့ၣ် အဝဲ control လၢထံဖိကီၢ်ဖိကမျၢၢ်မ့ၢ်ဧါန့ၣ် ဒ်သိးအမဲရကၤန့ၣ် တၢ်တပာ်လၢ democracy ထံကီၢ်စဲးနီၣ်ဘၣ်. မ့ၢ်ဝဲလဲၣ် ကီၢ်ခိၣ်သ့ၣ်တဖၣ်န့ၣ် အတဟဲ control လၢကမျၢၢ်ဘၣ်, ဟဲ control ဝဲဒၣ်လၢခၢၣ်စးလီၤ. ခီမီ state တဘ့ၣ်တဘ့ၣ်န့ၣ် မ့ၢ်ဃုထၢထီၣ်လၢခၢၣ်စးယဲန့ၣ် တမ့ၢ်လၢကမျၢၢ် တမ့ၢ်ဟဲ direct လၢထံဖိကီၢ်ဖိဘၣ်. ပှၤကဲကီၢ်ခိၣ်လၢအမဲရကၤန့ၣ် ဟဲလၢကီၢ်စဲၣ်သ့ၣ်တဖၣ်, ကီၢ်စဲၣ်သ့ၣ်တဖၣ်န့ၣ် ဃုထၢထီၣ်ယဲန့ၣ် အလဲၤယဲန့ၣ် အဃိန့ၣ်ဒီး အမဲရကၤနာ်က့န့ၣ် ပှၤမ့ၢ်တဲတဘျီန့ၣ် ပှၤကိးယစ့ၢ်ကီးလၢ hybrid democracy လီၤ. တၢ်မၤဒ်လၢတၢ်ခွဲးတၢ်ယာ်ဒ်ဟ့ၣ်ဝဲအါယဲန့ၣ်မး, တၢ်ခွဲးတၢ်ယာ်တၢ်သဘျ့အီၤဒ်အါ, နာ်က့အီၤန့ၣ် မ့ၢ်ကွၢ်က့ၤလၢဘၣ်ဃးလၢတၢ်တီခိၣ်ရိၣ်မဲလၢခိၣ်လၢနၢ်လၢ လီၤဆီဒၣ်တၢ်လၢဟံၣ်ဝါတခီန့ၣ် အလဲၤယဲသိးလၢ hybrid democracy အပိၢ်စါလီၤ. နာ်က့မ့မ့ၢ်လၢဟီၣ်ကဝီၤလၢကစၢ် ကီၢ်စဲၣ်တဘ့ၣ်တဘ့ၣ်အီၤဒ်န့ၣ် ပှၤလၢကဲကီၢ်စဲၣ်ခိၣ်ရၢန့ၣ် အဟဲ direct က့ၤလၢကမျၢၢ်ခဲလၢာ်လီၤ. ကီၢ်စဲၣ်ခိၣ်မ့ၢ်ဂ့ၤ ဒ်သိးလၢ ဘျီၣ်ဒိၣ်ထးခီ ဘျီၣ်ဒိၣ်လာ်ခီ အခၢၣ်စးသ့ၣ်တဖၣ်န့ၣ် ဟဲ direct လၢကမျၢၢ်ခဲလၢာ်လီၤ. လီၤဆီဒၣ်တၢ်ကီၢ်ခိၣ်တခါလီၤ. ကီၢ်ခိၣ်တခါန့ၣ် ဟဲ direct လၢကမျၢၢ်လီၤ. အဃိန့ၣ်ဒီးလၢ အဝဲန့ၣ်ကဲဝဲတၢတဘျီလၢ တၢ်တဲသကိးတၢ်မ့ၢ်နီၤ, တၢ်တဲသကိးတၢ်တၢတဘျီလၢတၢ်မၤဖဲ လါ June 27 သီ, လါ June 27 သီ 2024 မ့ၢ်နီၤ. အဃိန့ၣ်ဒီး မ့မ့ၢ် Donald Trump ဒီးအကလုၢ်ဆးဆ့ၣ်ဒံးလီၤ ပှၤမၤန့ၣ် They're living in luxury hotels in New York City and other places. အဃိန့ၣ်ဒီး အဝဲတဲအါဒုးကလုၢ်ဆးဆ့ၣ်ဒံးလီၤ. မ့မ့ၢ်လၢ Donald Trump န့ၣ် ကလဲၤကနၣ်ဝဲလၢ Joe Biden တစဲးဖိ Find out what he's going to do, because if in fact he does what he says and walks away, by the way, all that money we give Ukraine and from weapons we make here in the United States, we give them the weapons, not ခီမီန့ၣ် မ့မ့ၢ် Donald Trump ဒီးအဝဲဒုး မ့ၢ်ထဲကဲကီၢ်ခိၣ်ဝဲကီၢ်ဒုး ဘၣ်ဃးလၢ Ukraine တၢ်ဂ့ၢ်န့ၣ် အဝဲတဆီၣ်ထွဲဘၣ်ပှၤတဂၤအံၤ, Palestine နာ်က့န့ၣ် တဆီၣ်ထွဲ, အံၣ်စရ့လးနာ်က့န့ၣ် တအဲၣ်ဒိးဆီၣ်ထွဲလၢကိးယိာ်ဘၣ်ပှၤတဂၤအံၤ, ပှၤတဂၤအံၤ အဝဲဒၣ် တၢ်ထံၣ်ဒီး Joe Biden န့ၣ် လီၤဆီဖးအါညါမး နာ်က့ဒုးဒီး ပကခိးကွၢ်ကဒါဝဲ မ့ၢ်အကန့ၢ်ဝဲတန့ၢ်ဝဲဒုးတဲတဘၣ်ဘၣ်. အဃိန့ၣ်ဒီး လၢတၢ်အိၣ်သးဖီခိၣ်ဒုးခဲခဲန့ၣ် ပတဲမးလၢပှၤခံဂၤအံၤဒုး နမ့ၢ်ကွၢ်လၢ poll န့ၣ် အပျးဝဲဒၣ်ခဲခဲန့ၣ် ကီၢ်အဝဲဒၣ် poll မ့ၢ်နီၤ, poll ပကတဲမးလၢ poll န့ၣ် ယကဒါလၢလီၢ်လံၤလၢကွၢ်လၢ poll န့ၣ် မ့ၢ်ပျးကဒါလၢ poll န့ၣ် နမ့ၢ်ကွၢ်ခဲခဲန့ၣ် Joe Biden Donald Trump န့ၣ် အ poll န့ၣ် ပျးဝဲဒၣ်ဖဲဖဲအံၤန့ၣ် အိၣ်ဝဲဒၣ်စံးလဲၣ်န့ၣ် ဖဲဖဲန့ၣ် Joe Biden န့ၣ် န့ၢ်ဝဲဒၣ် အဝဲဒၣ် 45% မ့ၢ်နီၤ, မ့မ့ၢ်လၢ Donald Trump န့ၣ် 46% အဝဲန့ၣ် Donald Trump န့ၣ် အါဝဲဒၣ် 1% ဒံး လၢ poll ဖီခိၣ်လၢ တၢ်မၤဝဲဒၣ် poll မ့ၢ်တၢ် ခီမီတၢ်ဃုဝဲတၢ်ဆၢ ပှၤဃုန့ၢ်ဝဲတၢ်ထံၣ်မ့ၢ် ဝဲတၢ်ထံၣ် ပှၤတၢ်ခီမီပှၤစဲးဝဲထဲလဲၣ် တစဲးဝဲထဲလဲၣ်ဘၣ်န့ၣ် လၢတၢ်မၤကွၢ်ဝဲဒၣ်လၢ poll ဖီခိၣ်တကဲခဲန့ၣ် Joe Biden န့ၢ်ဝဲ 45 မး လၢ Donald Trump န့ၣ် န့ၢ်ဝဲ 46 မး ဒီး Donald Trump န့ၣ် အါန့ၢ်ဒံး Joe Biden န့ၣ်မး. နအီၤဒုးန့ၣ် ခဲခဲအီၤဒုးဒီးလၢတၢ် debate တဝီညါဒုး လၢပှၤတဲသကိးဝဲဖီခိၣ်ဒုး Joe Biden ဒုး အမၤတဂ့ၤဘၣ်. မ့ၢ်ဝဲလဲၤဖျါလၢအဝဲန့ၣ် သးပှၢ် သးပှၢ်တဂၤဒုးတမ့ၢ်အခီဖျိတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ တဲတၢ်မ့ၢ်ဂ့ၤန့ၣ် အတနီၣ်တၢ်ကိးထံၣ်တဲာ်ဘၣ်. မ့ၢ်လီၤတဲတၢ်နာ်က့န့ၣ် ဘၣ်တထံၣ်န့ၣ် ဘုးတံၢ်ဘုးတၢ်လီၤန့ၣ် တဘျ့တဆှီတဒိၣ်ဘၣ်. မ့မ့ၢ်လၢ Donald Trump ဒုး အဝဲတဲဒုးဘျ့ဘျ့ဆှီဆှီလီၤ. အဝဲန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. ခီမီန့ၣ် အလ့ကဒ့အဆးဆ့ၣ်ဒ့ဒံးလီၤဝဲတဂၤန့ၣ်. အဃိန့ၣ် တနံၤညါအီၤဒုး တၢ်လၢယအဲၣ်ဒိးဟ့ၣ်ခီနီၤလၢအမဲရကၤ မ့ၢ်လၢအမဲရကၤနာ်က့န့ၣ် အဝဲဒၣ်မ့ၢ်ကဲကီၢ်ခိၣ်တဂၤတဂၤန့ၣ် အတၢ်မၤကျဲသ့ၣ်တဖၣ်န့ၣ် ဆီလဲဒီဒူၣ်ညါဘျီတခီန့ၣ် ဆီတလဲသးဖးအါညါ အဝဲန့ၣ်အီၤဒုးန့ၣ် ပကဘၣ်ခိးကွၢ်ကဒါက့ၤဒီးလၢ ခံတဘျီဒီး အဝဲမ့ၢ်မၤကဒီးဝဲ debate လၢခံတဘျီ, တၢ်ကတိၤတၢ် တၢ်တဲသကိးတၢ်, တၢ်တဲသကိးတၢ်လၢခံတဘျီဒီးအီၤဒုး မ့ၢ်ဖျါထီၣ်ကဒီး မ့ၢ်မၤကဒီးလီၤဒီး ပကသ့ၣ်ညါလီၤတံၢ်လီၤမ့ၢ်န့ၣ်, ခီမီတဂၤ ဂံၢ်ဆူၣ်မတၤမ့ၢ်ကၢ်လဲၣ် အဒိ လၢ Joe Biden တခီဒုးဒီး ပတဲမးလၢ Joe Biden တခီဒုး အဝဲ အတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်ဒီး တၢ်ဂ့ၢ်ကီမ့ၢ်အိၣ်တပှၢ်တၢၢ်ဒုး ဘၣ်သ့ၣ်သ့ၣ်န့ၣ် တၢ်ကပတုာ်က့ၤအီၤသ့မး, တၢ်ကပတုာ်က့ၤအီၤသ့ဒီး ပှၤဃုထၢက့ၤ Democrat ကဃုထၢပှၤလၢအသီတဂၤ လၢကကဲထီၣ်ကထီၣ်ရ့သးလၢကီၢ်ခိၣ်မး, အဝဲန့ၣ် ပဘၣ်ခိးကွၢ်ဒံးလီၤတံၢ်ဒိၣ်ဒီး ကဲကဲဒုး တၢ်လၢအလီၤတံၢ်ဒုးပှၤခံဂၤဒုးလီၤတံၢ်လီၤ. နကဘၣ်ခိးကွၢ်ဆူညါဒံး အိၣ်လီၤကဲဝဲစးကီၢ်လါလီၤ, ခဲခဲလါ June နံၣ်ဒီး July ကထီၣ်လၢ July August, July August September October November ဝဲဒၣ်ယဲၢ်လါလီၤမး, ယဲၢ်လါလီၤတီၢ်ပူၤဒုး Joe Biden န့ၣ် အတၢ်အိၣ်သးမ့ၢ်တဂ့ၤဘၣ်သနာ်က့န့ၣ် အမ့ၢ် အခီမီန့ၣ် တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤဒံး တၢ်မ့ၢ်သးယဲဘၣ်သ့ၣ်န့ၣ် ကဝဲဒၣ် Donald Trump ဒီး Joe Biden ခံဂၤလီၤ. အဃိန့ၣ်ဒီးအဝဲန့ၣ် မ့ၢ်ဒၣ်ဟ့ၣ်ခီဟ့ၣ်နီၤက့ၤလၢအမဲရကၤတစဲးဖိမးနီၤ, တၢ်ဘျုးတၢ်ဖှိၣ်လီၤ.